ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤအထီၣ် 1 သီ 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 27 အဆၢဖိ 1 ပၢၢ်လၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နဆှၢပှၤ တသီဘၣ်တသီ, ဒီးပလဲၤခီဖျိဝဲလါအ့ဖြ့ၣ်, ဒီးပတုၤလီၤဆူလါမ့ၤအထီၣ် 1 သီ, ဒီးပစံးဘျုးက့ၤနၤလီၤ. တၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ပျံၤတၢ်ဖုး, တၢ်သူၣ်လီၤဘှံးသးလီၤတီၤ, တၢ်တဘၣ်လီၢ်ဘၣ်စးအိၣ်ဘၣ်ဆၣ်က့န့ၣ်ဒီး, ပသးခုဒၣ်လၢနကလုၢ်နကထါအပူၤလီၤ. ကစၢ်ယွၤကွၢ်က့ၤပှၤဆိၣ်ဂ့ၤက့ၤပှၤလၢပတၢ်မၤလၢပကန့ၢ်အံၤန့ၢ်ဘါ, ပကဘၣ်ဆိၣ်ဂ့ၤဆိၣ်ဝါ, ပကနုာ်ပၢၢ်နၢ်ဘှါ, ပကသးဖးသးဆးအိၣ်မူအါထီၣ် လၢယွၤအလၤကပီၤအဂီၢ် ကွၢ်လီၤက့ၤပဝဲတဂၤဘၣ်တဂၤ, ဒီးမၤဘျါက့ၤပဝဲဒၣ်သ့ၣ်တဖၣ် ဒီးဟ့ၣ်က့ၤပှၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ပဃ့သးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 27 အဆၢဖိ 1 ပလၢ 23, အဝဲခ့ခါကျိာ်အံၤန့ၣ်မ့ၢ်ဝဲဒၣ်စီၤယိၤဘး အတၢ်စံးဆၢက့ၤပတံၤသကိးန့ၣ်လီၤ. ဒီးအဝဲအံၤန့ၣ် commentary လၢခ့ခါကျိာ်န့ၣ်တဲဒၣ်လၢ စီၤယိၤဘးအတၢ်ကတိၤ အဆၢဖိ 1 ပလၢ 12 န့ၣ်လီၤ. လၢခံတခါန့ၣ် တဲဒၣ်လၢစီၤစိဖၣ် တၢ်ကတိၤ အဆၢဖိ 13 ပလၢ 23 န့ၣ်လီၤ. ဘၣ်ဆၣ်က့န့ၣ်ဒီး commentary အါတက့ၢ်န့ၣ် တဲဒၣ်လၢတၢ်ခဲလၢာ်န့ၣ်မ့ၢ်ဒၣ် စီၤယိၤဘးအတၢ်ကတိၤအံၤန့ၣ်လီၤ. လၢ Dallas Study Bible ညါဝဲတဲဒၣ်လၢ Job description of the fate of the wicked အဝဲအံၤန့ၣ်န့ၣ် စီၤယိၤဘးပာ်ဖျါထီၣ်ဝဲဒၣ်လၢပှၤတတီတလိၤသ့ၣ်တဖၣ် အဘူၣ်အတီၢ်အဂ့ၢ်အံၤန့ၣ်လီၤ. လၢ Harper Study Bible န့ၣ် အဝဲတဲဒၣ်လၢ Job last reply to his friend စီၤယိၤဘးအတၢ်စံးဆၢက့ၤ လၢခံကတၢၢ်ဆူအတံၤသကိးသ့ၣ်တဖၣ်အအိၣ်လီၤ. တၢတမံၤန့ၣ် he aver confirm that he speak the truth အဝဲစီၤယိၤဘး အဝဲမၤဂၢၢ်မၤကျၢၤဝဲဒၣ်လၢအဝဲတဲဒၣ်တၢ်မ့ၢ်တၢ်တီလီၤ. အဆၢဖိ 1 ပလၢ 6 ခံခါတခါန့ၣ်န့ၣ် his detestations of the wicked အဝဲဒၣ် အခီပညီန့ၣ်န့ၣ် သမံသမိးမၤကွၢ်ဝဲဒၣ် ပှၤတတီတလိၤသ့ၣ်တဖၣ်အတၢ်အိၣ်မူန့ၣ်လီၤ. အဆၢဖိ 7 ပလၢ 23 လီၤ. လၢ teach the text န့ၣ် teach the text န့ၣ် အဝဲတဲဒၣ်လၢ တၢတမံၤန့ၣ်န့ၣ် Job insists that he will not give up his claim of innocence စီၤယိၤဘးအဝဲဒၣ်အတၢ်ကမၣ်တအိၣ်အဂ့ၢ်န့ၣ် အဝဲဒၣ်အခီပညီန့ၣ် တသမၢက့ၤဝဲဘၣ်. အတၢ်ကမၣ်အိၣ်ဝဲအဂ့ၢ်န့ၣ် အတၢ်ကမၣ်တအိၣ်ဝဲအဂ့ၢ်န့ၣ် အဝဲတသမၢက့ၤဝဲဘၣ်. အဝဲတဲဒၣ်လၢဒၣ်အတၢ်ကမၣ်တအိၣ်ဝဲအဂ့ၢ်အံၤန့ၣ်လီၤ. Job wants his false accuser to be judged by God for their sin အဝဲစီၤယိၤဘးအဲၣ်ဒိးဝဲဒၣ်လၢပှၤလၢအပာ်စွဲသူၣ်စွဲကမၣ်အီၤသ့ၣ်တဖၣ် ကစၢ်ယွၤကစံၣ်ညီၣ်ဝဲသ့ၣ်လၢအတၢ်ဒဲးဘးအဃိန့ၣ်လီၤ. တဆံတခါတဲလၢ Job resolved to teach his friends the way of the Almighty စီၤယိၤဘးအဲၣ်ဒိးဝဲဒၣ်လၢ ကစၢ်ယွၤကသိၣ်လိအသကိးသ့ၣ်တဖၣ် လၢယွၤအကျဲမ့ၢ်ကျဲတီအံၤန့ၣ်လီၤ. လွံၢ်ခါတခါတဲလၢ Job describes the fates of God allot to the wicked အဝဲအံၤန့ၣ်န့ၣ် စီၤယိၤဘး ပာ်ဖျါဒၣ်လၢ ကစၢ်ယွၤ အတၢ်ဟ့ၣ်ခွဲးဟ့ၣ်ယာ်ပှၤအၢပှၤသီသ့ၣ်တဖၣ်အဂ့ၢ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်သ့ၣ်တဖၣ်လၢလံာ်စီဆှံအဂုၤအဂၤပာ်ဖျါဝဲဒၣ်လီၤ. လၢပဝဲပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တတီန့ၢ်သါ လီၤစၢၤဘီ, ပှၤတတီတလိၤသ့ၣ်တဖၣ်န့ၣ် မ့ၢ်န့ၢ်သါဘၣ်တၢ် အါအါကလဲာ်ဘၣ်ဆၣ် မ့ၢ်အိၣ်ဒီးအတၢ်လီၤစၢၤအဖိအလံၤအစၢၤသွဲၣ်ဘၣ်ဆၣ်က့န့ၣ်ဒီး မ့ၢ်ဒၣ်အခီပညီနးအိၣ်ဘှီအိၣ်ကအီၣ်ကွံာ်အီၤလီၤ. ဟံးဃာ်လၢပှဲၤ ပှၤမူတီ မူပှၤတီ ပှၤလၢအတီအလိၤသ့ၣ်တဖၣ်န့ၣ် ဟံးဃာ်လၢပှဲၤအကျဲ ဒီးမူဝဲဒၣ်လၢတၢ်တီတၢ်လိၤအပူၤအံၤန့ၣ်လီၤ. အဆၢဖိ 5 န့ၣ်နီၤ တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 5 လီၤ. အဆၢဒိၣ် 27 အဆၢဖိ 5 န့ၣ်စံးဝဲဒၣ်, မ်ယသုတပာ်တီသုတဂ့ၤ, မ်ယသုတပာ်တီသုတဂ့ၤ, သုဝဲန့ၣ်သုအိၣ်ဒီးသုတၢ်ဒဲးဘး သုတၢ်ဂံၢ်စၢ်, အဃိယသုတပာ်တီသု, ယတချုးသံဘၣ်ဒီး ယတသုးကွံာ်ဘၣ်ယတၢ်လၢတၢ်ပှဲၤလၢယအိၣ်ဘၣ်. အခီပညီန့ၣ် စီၤယိၤဘးဟံးဃာ်အတၢ်လၢတၢ်ပှဲၤဂၢၢ်ဂၢၢ်ကျၢၤကျၢၤလၢအအိၣ်လီၤ. အဃိသတးန့ၣ်ဒီး လၢလံာ်ယိၤဘးအဆၢဒိၣ် 1 ညါဝဲန့ၣ်နီၤ, ပှၤလၢအလၢပှဲၤ, ပှၤလၢအပျံၤယွၤဟးဆှဲးတၢ်အၢ, စီၤယိၤဘးန့ၣ်မ့ၢ်ပှၤတဂၤလၢအဟးဆှဲးတၢ်အၢ, ဒီးပျံၤယွၤ, ဒီးအခီပညီန့ၣ်န့ၣ် ပှၤအလၢပှဲၤတဂၤန့ၣ် အဝဲလံာ်စီဆှံလၢခီၣ်ထံးန့ၣ် ယၢၤတံၢ်ဃာ်ဝဲလီၤ. တၢ်ကတိၤလၢညါန့ၣ်န့ၣ် ယတသုးကွံာ်ဟံးဃာ်ယဲ တၢ်တီလၢပှဲၤမူဒံးဝဲအံၤန့ၣ်လီၤ. ယတသုးကွံာ်ဘၣ်, ယကအိၣ်မူလၢတၢ်တီတၢ်လိၤ ကစၢ်ယွၤအတၢ်လၢတၢ်ပှဲၤအပူၤ တုၤလၢအခီပညီယမုၢ်နံၤလၢခံကတၢၢ်လီၤ. အဃိသတးန့ၣ် မုၢ်မဆါတနံၤပတၢ်အိၣ်မူတၢ်ကီတၢ်ခဲမ့ၢ်ဘၣ်ပှၤထဲလဲၣ်ဘၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပအိၣ်ဒီးပတၢ်အိၣ်ဖှိၣ် ပအိၣ်ဒီးပတၢ်စူၢ်တၢ်နာ် ပအိၣ်ဒီးပတၢ်ဘူၣ်တၢ်ဘါ ပအိၣ်ဒီးပတၢ်အိၣ်မူအကျဲသ့ၣ်တဖၣ် အဝဲပကဟံးဃာ်အီၤလၢလၢပှဲၤပှဲၤ, ပကအိၣ်မူပှဲၤတုၤလၢမုၢ်နံၤခံကတၢၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ယွၤသးယပူၤ မူဒံးယဲ တၢ်တီတသုးလၢပှဲၤယဲအံၤန့ၣ်လီၤ. အခီပညီကစၢ်ယွၤအသးန့ၣ် မူဒံးလၢပပူၤအဃိသတးန့ၣ်ဒီး တၢ်တီန့ၣ်န့ၣ် တသုးကွံာ်ဘၣ်လၢယပူၤဘၣ်. ယကမူယဲလၢယွၤအသး, ယွၤအတၢ်လၢတၢ်ပှဲၤဒီးယွၤအတၢ်တီတၢ်လိၤအပူၤအံၤန့ၣ်လီၤ. အဝဲန့ၣ်န့ၣ် အဆၢဒိၣ် 27 အဆၢဖိ 1 ပလၢ 6 လီၤ. စီၤယိၤဘးကတိၤဒံးတၢ်ဒီးစံးဝဲဒၣ်, ယွၤမူဝဲ လၢအဟ့ၣ်ထီၣ်ကွံာ်ယတၢ်စံၣ်ညီၣ်, အခီပညီန့ၣ် တၢ်စံၣ်ညီၣ်တတီတလိၤဆဲန့ၣ် တအိၣ်လၢအဂီၢ်ဘၣ်. တၢ်စံၣ်ညီၣ် ဒီးတၢ်တ့တၢ်လၢာ်လၢအမၤကိၢ်ယသး, ဖဲယသးအိၣ်ဝဲလၢယပူၤ ဒီးယွၤအသးအိၣ်ဒံးလၢယနါဒ့ပူၤအဖၢမုၢ်ဒီး, အခီပညီန့ၣ် ပမူဒံးန့ၣ်န့ၣ် အဝဲဒၣ်မ့ၢ်ဒၣ်ကစၢ်ယွၤမူဒံးလၢပပူၤဒီးယွၤဒုးသါပှၤအံၤန့ၣ်လီၤ. ဖဲယသးအိၣ်လၢယပူၤ ဒီးယွၤအသးအိၣ်ဒံးလၢယနါဒ့ပူၤအဖၢမုၢ်ဒီး, ယထးခိၣ်တကတိၤဘၣ်တၢ်အၢဘၣ်, ဒီးယပျ့ၤတထီၣ်ဖျဲးလီတၢ်ဘၣ်. အခီပညီ ယအိၣ်မူလၢတၢ်တီတၢ်လိၤအကျဲလၢလၢပှဲၤပှဲၤန့ၣ်လီၤ. ယပာ် မ်ယသုတပာ်တီသုတဂ့ၤ. ယတချုးသံဒံးဘၣ်ဒီး, ယတသုးကွံာ်ဘၣ်ယတၢ်လၢတၢ်ပှဲၤလၢယအိၣ်ဘၣ်. ယဟံးဃာ်ယတၢ်တီတၢ်လိၤ ဒီးယတပျၢ်ဘၣ်အီၤဘၣ်. ယသးတသိၣ်ဃီၣ်ဘၣ်ယၤ, တစိၤဒၣ်ယၤဘၣ်. အခီပညီ စီၤယိၤဘးအိၣ်မူလၢတၢ်တီတၢ်လိၤအပူၤ လၢလၢပှဲၤပှဲၤ အသးတသိၣ်ဃီၣ်အီၤဘၣ်. အခီပညီန့ၣ် အသးတဒ့ဒီလၢအပူၤလၢအဝဲအိၣ်မူဝဲလၢ ယွၤအတၢ်တီတၢ်လိၤအပူၤအံၤန့ၣ်ဘၣ်. အဝဲဒၣ်ဟံးဃာ်ယွၤအသး, ဒီးဟံးဃာ်ယွၤအတၢ်တီတၢ်လိၤ, ဒီးယွၤအတၢ်လၢတၢ်ပှဲၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် ယွၤဟံးအသးပှၤတတီၤ, တၢ်လၢပှၤတတီတလိၤန့ၣ် ယွၤဟံးထီၣ်ကွံာ်အသးလီၤ. ကိၢ်ဂီၤမုၢ်လၢ်တၢ်ကလီၤ, အခီပညီန့ၣ် အိၣ်ဒီးတၢ်ကိၢ်တၢ်ဂီၤ တၢ်မုၢ်လၢ် တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. ယွၤဟံးအသးပှၤတတီၤ ကိၢ်ဂီၤမုၢ်လၢ်တၢ်ကလီအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 7 ပလၢ 12 လီၤ. မ်ယဒုၣ်ယဒါမၤသးဒ်ပှၤတတီတလိၤအသိးန့ၣ်, ဒီးပှၤလၢအဂဲၤဆၢထၢၣ်ထီဒါယၤဒ်ပှၤအၢအသိးန့ၣ်တက့ၢ်. ဒုၣ်ဒါယဲန့ၣ်မ့ၢ်ဒၣ်ပှၤတတီတလိၤဒီး ပှၤအၢပှၤသီလၢစီၤယိၤဘးအဂီၢ်လီၤ. အဂ့ၢ်ဒ်အံၤ, ပှၤလီတၢ်ဖိမ့ၢ်န့ၢ်တၢ်ဘၣ်ဆၣ်ဒီး, အခီပညီ မ့ၢ်န့ၢ်ဘၣ်တၢ်ဘျုးတၢ်ဖှိၣ် တၢ်အီၣ်ကူအီပှဲၤဘၣ်ဆၣ်ဒီး, တုၤယွၤဟံးက့ၤအသးဒီးအတၢ်မုၢ်လၢ်မ့ၢ်တၢ်မနုၤတမံၤလဲၣ်. တုၤအဘၣ်တၢ်ကိၢ်တၢ်ဂီၤဒီး ယွၤကဒိကနၣ်အဃ့တၢ်စ့ၢ်ကီးဧါ. ကသးခုမုၢ်လၢ်တၢ်လၢတၢ်သ့တၢ်လၢာ်အပူၤစ့ၢ်ကီးဧါ. ကကိးထီၣ်ယွၤအခိၣ်အဆၢကတီၢ်ဒဲးဧါ. ယကသိၣ်လိသုလၢယွၤ သုလၢယွၤအစုအဂ့ၢ်, တၢ်လၢအအိၣ်ဒီးတၢ်သ့တၢ်လၢာ်တဂၤ ယတပာ်ခူသူၣ်ဘၣ်. ကွၢ်ကွၢ်, သုထံၣ်ဘၣ်လံခဲလၢာ်လံ, ဒီးသုမ့ၢ်တၢ်ကလီကလီနီၢ်နီၢ် မ့ၢ်ဘၣ်မနုၤလဲၣ်. အဃိသတးန့ၣ်န့ၣ်ဒီး ပှၤတတီတလိၤ, ဒီးပှၤလၢအတိၢ်မူလၢ တၢ်သ့ၣ်ညါကစၢ်ယွၤဆၢန့ၣ်န့ၣ် အဝဲအတၢ်မုၢ်လၢ် ဒီးအတၢ်န့ၢ်သါခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် တတီန့ၢ်သါဖိစၢၤနး, ပှၤတတီတလိၤဆၢန့ၣ် အိၣ်ဒီးအတၢ်န့ၢ်သါအဖိအလံၤအစၢၤအသွဲၣ်, အဝဲဆၢမ့ၢ်ဒၣ်လၢနးအိၣ်ဘှီအိၣ်အဂီၢ်လီၤ. ဒီးစ့ကူထူ တီလံၤအူဟး အဝဲသ့ၣ်တဖၣ်န့ၣ် အထူအစ့ အတၢ်ကူတၢ်သိး အတၢ်ထူးတၢ်တီၤဆၢန့ၣ်န့ၣ် အဝဲဆၢန့ၣ် ကလံၤအူဒီးအဝဲန့ၣ် ကဟးထီၣ် ကဒံကွံာ် ကဘၣ်တၢ်ဟီထီၣ်ကွံာ်အီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 23 လီၤ. တတီန့ၢ်သါဖိစၢၤနး နးဝဲန့ၣ် အဝဲန့ၣ်န့ၣ်မ့ၢ်ဒၣ် အဖိအလံၤအစၢၤအသွဲၣ်မ့ၢ်ဒၣ်လၢနးအိၣ်ဘှီအိၣ်အဂီၢ်လီၤ. စ့ကူထူးတီ လံၤအူဟး အဝဲသ့ၣ်တဖၣ်န့ၣ် အစ့အတၢ်ကူတၢ်သိးအလီၢ်အကျဲဟံၣ်ဃီဆၢန့ၣ် တၢ်ထူးတၢ်တီၤဆၢန့ၣ် ကလံၤအူဒီးကဟးဂီၤကွံာ် ခဲလၢာ်ခဲဆ့န့ၣ်လီၤ. 13 ပလၢ 23 လီၤ. အံၤမ့ၢ်ပှၤတတီတလိၤဘၣ်အဂီၢ် လၢအန့ၢ်လၢယွၤ, ဒီးပှၤမၤအၢတၢ်အတၢ်န့ၢ်သါ လၢအဒိးန့ၢ်လၢတၢ်သ့တၢ်လၢာ်အစုပူၤလီၤ. အခီပညီန့ၣ်န့ၣ် ပှၤတတီတလိၤဆၢ ကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးဃာ်အဝဲသ့ၣ်ဒီး အဝဲသ့ၣ်န့ၢ်သါဒံးဘၣ်တၢ်လၢကစၢ်ယွၤန့ၣ်လီၤ. အဖိအလံၤမ့ၢ်အါထီၣ် ဒီးမ့ၢ်လၢနးအိၣ်ဘှီအိၣ်အဂီၢ်လီၤ. ဒီးအစၢၤအသွဲၣ်တဘျဲအီၣ်ဘၣ်လၢတၢ်အီၣ်ဘၣ်. အဖိအလံၤအါထီၣ်ဘၣ်ဆၣ်က့ ကလီၤလၢဒုၣ်ဒါစုပူၤဒီးကသံဝဲ, အဝဲအစၢၤအသွဲၣ်ယဲတဘျဲအီၣ်ဘၣ်, အတၢ်ကအါထီၣ်ဘၣ်တဘျဲအီၣ်ဘၣ်. ပှၤလၢအအိၣ်လီၤတဲာ်န့ၣ် တၢ်ခူၣ်လီၤကွံာ်အီၤလၢတၢ်သံ, ဒီးအမုၢ်ကမဲတဖၣ်တဟီၣ်ဘၣ်ဝဲဘၣ်. အခီပညီ တၢ်တတီတလိၤအတၢ်သံယဲန့ၣ် မတၤမးတဟီၣ်န့ၣ်လီၤ. မ့ၢ်ပာ်ဖှိၣ်စ့ဒ်ဟီၣ်ခိၣ်အကမူၣ်အသိးန့ၣ်, ကတဲာ်ကတီၤအကူအသိးဒ်ကပံာ်အသိး, အခီပညီန့ၣ်န့ၣ် အစ့ဆၢန့ၣ် ပာ်ဖှိၣ်ဝဲန့ၣ် မၤသးဒ်သရၣ်ဟီၣ်ခိၣ်အကမူၣ်မ့ၢ်ဒၣ်တၢ်ကလီကလီလီၤ. အကူအသိးဆၢန့ၣ်အိၣ်ဒၣ်ကပံာ်, ကပံာ်န့ၣ် နလဲၤလံာ်လီၤလၢပှၤဖံးလၢ်ဖီခိၣ်ဒီးလၢခံဒီး အခီပညီန့ၣ်န့ၣ် စီကွံာ်လီၤ. ကကတဲာ်ကတီၤဝဲဘၣ်ဆၣ်ဒီး ပှၤတတီတလိၤကကူကသိးအီၤ, ဒီးပှၤလၢအတၢ်ဒဲးဘးတအိၣ်ဘၣ်န့ၣ် ကနီၤဖးအစ့န့ၣ်လီၤ. မၤအဟံၣ်အဃီ ဒ်တၢ်အဃိးအဃၣ်အသိး, ဒီးဒ်ဒဲတဖျၢၣ်လၢပှၤပၢတၢ်ဖိမၤဝဲအသိးန့ၣ်လီၤ. အခီပညီန့ၣ် အဟံၣ်အဃၢၤဆၢန့ၣ်မၤဝဲဒၣ်, အဝဲဆၢန့ၣ်မ့ၢ်ဒၣ် ပှၤပၢတၢ်ဖိဆၢန့ၣ်န့ၣ် အိၣ်ဒၣ်ဘီဒၣ်ယၤယံၤဖိတစိၢ်တလီၢ်ဖိဆၢန့ၣ်လီၤ. ပှၤထူးပှၤတီၤ မံလီၤဘၣ်ဆၣ်ဒီးတၢ်တပာ်ဖှိၣ်ဘၣ်အီၤဘၣ်. အဝဲသ့ၣ်တဖၣ်န့ၣ် မံသံဘၣ်ဆၣ်က့န့ၣ်ဒီး ပှၤတပာ်ဖှိၣ်အီၤဘၣ်, ဟါမုၢ်ဟါမၢ်လီၤ. ဒီးပှၤတီပှၤလိၤမံသံအီၤန့ၣ်န့ၣ် ဘၣ်တၢ်ပာ်ဖှိၣ်က့ၤအီၤန့ၣ်လီၤ. ဒီးစီၤအၤဘြၤဟၣ်သံန့ၣ်န့ၣ် တၢ်ပာ်ဖှိၣ်က့ၤအီၤဒီးအပၢ်တဖၣ်, ခဲန့ၣ် ပှၤတၢ်ဒဲးဘးဖိန့ၣ် မံသံန့ၣ် တၢ်တပာ်ဖှိၣ်ဘၣ်အီၤဘၣ်, စိာ်ထီၣ်အမဲာ်ဒီးတအိၣ်လၢၤဘၣ်, တၢ်မၤပျံၤမၤဖုးဟံးဃာ်အီၤ, ဒ်ထံလုၢ်ဘၢတၢ်အသိးန့ၣ် ကလံၤမုၢ်ဟုၣ်အူထီၣ်ကွံာ်အီၤလၢမုၢ်နၤလီၤ. ကလံၤလၢမုၢ်ထီၣ်စိာ်ထီၣ်ကွံာ်အီၤ, ဒီးဟးထီၣ်ဝဲကလံၤလၢ ဒီးကလံၤမုၢ်ဟီထီၣ်ကွံာ်အီၤလၢအလီၢ်န့ၣ်လီၤ. ဒီးယွၤကတဲာ်ကတီၤအီၤလၢ တၢ်တသးလီဘၣ်အီၤဘၣ်. မ့ၢ်သ့ဒီးမိၢ်ဃ့ၢ်ထီၣ်ကွံာ်လၢအစုပူၤလီၤ. ပှၤကညီဒဲအစုလၢအီၤ, ဒီးဃါဃ့ၢ်ကွံာ်အီၤလၢအလီၢ်န့ၣ်လီၤ. အဃိသတးန့ၣ်ဒီး ပှၤတတီတလိၤဆၢန့ၣ် ပှၤတီပှၤလိၤမ့ၢ်ဒဲစုဒီး အဝဲသ့ၣ်ကဃ့ၢ်ထီၣ်ကွံာ်ဒီးကဘၣ်တၢ်ဃါထီၣ်ကွံာ်အီၤလၢအလီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. အဃိသတးဒီးစီၤယိၤဘး အဝဲစံးဆၢဝဲဒၣ်လၢ အဝဲအိၣ်မူဝဲဒၣ်လၢကစၢ်ယွၤအသး, ကစၢ်ယွၤအတၢ်တီတၢ်လိၤ, ကစၢ်ယွၤအတၢ်လၢတၢ်ပှဲၤ, ဒီးအဝဲဟံးဃာ်ဒၣ်တၢ်မ့ၢ်တၢ်တီလီၤ. ပှၤလၢတတီတလိၤသ့ၣ်တဖၣ် အဖိအလံၤအစၢၤအသွဲၣ် အဟံၣ်အဃီ တၢ်ထူးတၢ်တီၤ တၢ်သ့ၣ်တဖၣ်ခဲလၢာ် ကဃ့ၢ်ကွံာ်ဝဲ ဒီးကလီၤမူလီၤမၢ်ကွံာ်ဝဲခဲလၢာ်ခဲဆ့န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံဧၢ, ပစံးဘျုးနၤလီၤ. လၢလါသီထီၣ်တသီအပူၤန့ၣ် ပမၤလိဘၣ်ဃးဒီးစီၤယိၤဘး အတၢ်ကတိၤလီၤ. ပကဟံးဃာ်တၢ်တီတၢ်လိၤအတၢ်အိၣ်မူ, ဒီးပကဟံးဃာ်တၢ်လၢတၢ်ပှဲၤလၢကစၢ်ယွၤအပူၤ, ဒီးပသုတမ့ၢ်ပှၤတတီတလိၤသ့ၣ်တဖၣ်လၢအဘၣ်တၢ်လၢာ်ကွံာ်တဂ့ၤ. မ့မ့ၢ်ခီ ပကမ့ၢ်ပှၤတီပှၤလိၤသ့ၣ်တဖၣ်အဘၣ်တၢ်ပာ်ဖှိၣ်ထီၣ်က့ၤအီၤ, ဒီးအါထီၣ်ဂီၢ်ထီၣ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ. မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ကလုာ်အဂုၤအဂၤ ထံဖိကီၢ်ဖိဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်လီၤမုၢ်လီၤမၢ် တၢ်မဲာ်တြီၢ်မဲာ်ဆှးသ့ၣ်တဖၣ်ခဲလၢာ် ကစၢ်ကမၤလၢပှဲၤက့ၤ ဒီးယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်လၤတၢ်ကပီၤဒီးထံကီၢ်တဘ့ၣ်ဃၣ်ဃီၤအသးဆူ ယွၤအကျဲမ့ၢ်ကျဲတီအပူၤကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု